Happy New Year နံၣ်ထီၣ်သီ ကဟဲစိာ်န့ၢ် ယွၤအပှၤဂီၢ်မုၢ် ဒီးဟီၣ်ခိၣ်ဖိခဲလၢာ်လၢ တၢ်ဆိၣ်ဂ့ၤအသီ, တၢ်မုၢ်လၢ်အသီလၢယွၤအပူၤ, ဒီးတၢ်မၤနၢၤ, တၢ်အီၣ်ကုၢ်အီပှဲၤ, တၢ်အိၣ်ဘံၣ်အိၣ်ဘၢ, တၢ်အိၣ်ဆူၣ်အိၣ်ချ့, တဘျီဃီ ကညီနံၣ်ထီၣ်သီ ကမ့ၢ်စ့ၢ်ကီး တၢ်ဆိၣ်ဂ့ၤလၢကညီဖိကိးဂၤဒဲးလီၤအံၤလီၤဘူး, ပကအဲၣ်လိာ်ကွံလိာ်အိၣ်ဃူအိၣ်ဖိး, ပူၤဒုၣ်ပူၤဒါမၤန့ၢ်အီၣ်ကဲ, လဲၤထီၣ်လဲၤထီမူဒီးမၤလၤကပီၤသကိးကစၢ်ယွၤ, ပဃ့ဘါထုကဖၣ်. ပၢ်ကစၢ်ယွၤဧၢ, နပုၢ်မံၤပှၢ်မုာ်မုာ်, နဆှၢပှၤလၢနံၣ်လါသ့ၣ်တဖၣ်, ဒီးနဟ့ၣ်ကဒီးပှၤနံၣ်သီလါသီတၢ်အိၣ်မူ, လၢပကအိၣ်မူဘၣ်ကဒီးလၢနတၢ်ဆိၣ်ဂ့ၤအသီသ့ၣ်တဖၣ်, တၢ်ဘျုးဒိၣ်မး. တနံၤညါအံၤ, တကတီၢ်နၣ်ရံၣ်ခဲအံၤ, ပစိာ်ထီၣ်သကိးပတၢ်အိၣ်မူ ကိးဂၤဒဲး, ပအိၣ်မူဒၣ်ပတၢ်တသ့, ပအိၣ်မူဒၣ်ပတၢ်တဘူၣ်ဘၣ်, ပလိၣ်ဘၣ်နၤလီၤ. စိာ်ပှၤ, ဆှၢပှၤ, ကဟုဘံကယာ်ဘၢပှၤ, ဒီးသိၣ်လိပှၤဒုးနၢ်ပၢၢ်ပှၤလၢနကျဲ, မ်နသးစီဆှံ ကဖှူပှၤ, ဒီးမ်နသးစီဆှံ ကပၢပှၤ, မ်နသးစီဆှံကဆှၢပှၤ, ဒီးမ်နသးစီဆှံကလီၣ်ဖျါထီၣ်န့ၢ်ပှၤနတၢ်ဘၣ်သး, ဒီးမ်နသးစီဆှံ တၢ်ဆိၣ်ဂ့ၤဆိၣ်ဝါ တၢ်လၢတၢ်ပှဲၤသ့ၣ်တဖၣ် ကဘၣ်လၢပှဲၤကိးဂၤဒဲး, နကလုၢ်ကထါတဂီၤညါအံၤ တၢ်ဟ့ၣ်ဂံၢ်ဘါဖုၣ်ကိာ်ဖိ, ဃုာ်ဒီးနပှၤဂီၢ်မုၢ်လၢအကွၢ်တၢ်ဒီးနၢ်ဟူတၢ်ကိးဂၤဒဲး, ပကဘၣ်ဆိၣ်ဂ့ၤလၢနတၢ်ဆိၣ်ဂ့ၤတမံၤဃီ, ပဆိၣ်ဂ့ၤလိာ်သကိးပသး ဒီးပဆိၣ်ဂ့ၤနကလုၢ်ကထါ ဒီးပဆိၣ်ဂ့ၤပတၢ်ဆၢကတီၢ်အံၤ, လၢကစၢ်ယ့ၣ်ၡူးခရံာ်မံၤလီၤ ပၢ်ကစၢ်ယွၤဧၢ, အၤမ့ၣ်. ကစၢ်ယွၤဘျုးဖှိၣ်, ပမူဘၣ်သကိးလၢနံၣ်သီလါသီ, ပမူဘၣ်သကိးလၢအတၢ်ဆိၣ်ဂ့ၤဆိၣ်ဝါအသီသ့ၣ်တဖၣ်, လၢအအိၣ်ခီပာ်စၢၤပခိၣ်, တဂၤဒီးတဂၤ တဒူၣ်ဒီးတဒူၣ်, ဖဲပအိၣ်တပူၤလၢ်လၢ်န့ၣ်လီၤ. ယွၤလၢအမ့ၢ် ပှၤလၢအမၤတၢ်အသီကိးနံၤဒဲးတဂၤအံၤ, အတၢ်ဆိၣ်ဂ့ၤအသီသ့ၣ်တဖၣ်အိၣ်ကတဲာ်ကတီၤပာ်စၢၤအသးလၢပဂီၢ်ကိးနံၤဒဲး, အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် ပတၢ်ရဲၣ်တၢ်ကျဲၤတခါအံၤ အ motto လၢအမ့ၢ်ဝဲဒၣ်အဘျုးအဖှိၣ်အသီန့ၣ်လီၤ. တဂီၤညါအံၤ ကစၢ်ယွၤကလုၢ်ကထါ ပအဲၣ်ဒိးဟ့ၣ်ဂံၢ်ဘါလိာ်သး လံာ်စီဆှံအတၢ်ဘၣ်ထွဲ 1 မိၤၡ့အဆၢဒိၣ် 1 အဆၢဖိ 1 တုၤလၢ 2. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်ဒီးအိၣ်ကလီလီၤ. ဒီးတၢ်ခံးအိၣ်ဝဲလၢထံယိာ်အဖံခိၣ်, ဒီးယွၤအသးဟုဝဲလၢထံဖံခိၣ်, ဒီးယွၤစံးဝဲဒၣ်, မ်တၢ်ကပီၤကဲထီၣ်တက့ၢ်. ခံတီၤတတီၤ လံာ်စီဆှံအတၢ်ဘၣ်ထွဲ လံာ်လူၤကၣ်အဆၢဒိၣ် 8, လံာ်လူၤကၣ်အဆၢဒိၣ် 8 အဆၢဖိ 22 ဒီးဆူမဲာ်ညါ, ဒီးလၢမုၢ်နံၤတနံၤန့ၣ် တၢ်မၤအသးလၢအလဲၤထီၣ်ဒီးအပျဲၢ်အဘီၣ်ဆူကဘီတဘ့ၣ်အပူၤဒီးစံးဘၣ်အီၤ, ခီဂာ်သကိးဆူကွံအဝၤဘၣ်ခီတက့ၢ်. ဒီးလဲၤဝဲလီၤ. ဒီးခီဂာ်ဝဲအဖၢမုၢ်ဒီးမံသပ့ၤဝဲလီၤ. ဒီးကလံၤမုၢ်ဟဲလီၤဆူၣ်ဆူကလဲာ်လၢကွံပူၤ, ဒီးကဘီန့ၣ်ကပှဲၤတ့ၢ်, ဒီးအဝဲသ့ၣ်ကဟးဂီၤတ့ၢ်ဝဲလီၤ. ဒီးအပျဲၢ်အဘီၣ်ဟဲထိၣ်ဂဲၤအီၤ, ဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, ပကဟးဂီၤတ့ၢ်မးလဲၣ်. ဒီးအဝဲဒၣ်ဂဲၤဆၢထၢၣ်ဒူကလံၤဒီးထံအတပျုာ်တပျီၤအလိၤ, ဒီးတုာ်ဝဲ, ဒီးအုၣ်က့ၤဂၢၢ်တပၢၢ်လီၤ. ဒီးစံးဘၣ်အီၤ, သုတၢ်နာ်အိၣ်ဖဲလဲၣ်. ဒီးပျံၤတၢ်ဒီးကမၢကမၣ်ဝဲတကူာ်သ့ၣ်, ဒီးစံးလိာ်အသး, ပှၤအံၤမ့ၢ်ပှၤဒ်လဲၣ်, မၤလိာ်ကလံၤဒီးထံ, ဒီးတၢ်စူၢ်မၤအီၤလီၤ. ဒီးခီဂာ်ဆူကဒါရၤအကီၢ် လၢအအိၣ်လၢကၤလံၤလါအဝၤဘၣ်ခီ, ဒီးယုၢ်လီၤလၢခိ, ဒီးပှၤလၢတၢ်နါအိၣ်ဃဲးဃဲးတ့ၢ်တဂၤဟဲသဂၢၢ်အီၤလၢဝ့ၢ်ပူၤ, ဒီးတကူတသိးဘၣ်ဒီး တကူတသိးဘၣ်တၢ်ဘၣ်, ဒီးတအိၣ်တဆိးဘၣ်လၢဟံၣ်ပူၤဘၣ်, မ့မ့ၢ်အအိၣ်ဝဲလၢလိပူၤလီၤ. ဒီးထံၣ်ဘၣ်ယ့ၣ်ၡူး, ဒီးကဲပသူထီၣ်, ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်, အကလုၢ်ဖးဒိၣ်, ယွၤတၢ်ကထီကတၢၢ်အဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤမ့ၢ်မနုၤတမံၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး, ယဃ့ကညးနၤလီၤ. ဒီးလံာ်စီဆှံ တၢ်ဘၣ်ထွဲလၢခံကတၢၢ်တဆၢ စံးထီၣ်ပတြၢၤ 68, စံးထီၣ်ပတြၢၤ 68 အဆၢဖိ 1 တုၤလၢ 3. မ်ယွၤဂဲၤဆၢထၢၣ်, မ်အဒုၣ်အဒါလီၤပြံလီၤပြါတက့ၢ်. ဒီးပှၤလၢအသးဟ့အီၤတဖၣ်န့ၣ် မ်အဃ့ၢ်တၢ်လၢအမဲာ်ညါတက့ၢ်. ဒ်မ့ၣ်အူခုၣ်ဘၣ်တၢ်ဟီထီၣ်ကွံာ်အီၤအသိးန့ၣ် ဟီထီၣ်ကွံာ်အီၤ, ဒီးဃိာ်ပှံာ်ဝဲလၢမ့ၣ်အူအမဲာ်ညါအသိးန့ၣ်, မ်ပှၤတတီတလိၤဟးဂီၤလၢယွၤအမဲာ်ညါတက့ၢ်. မ့မ့ၢ်ပှၤတီပှၤလိၤန့ၣ် မ်အသးခုတက့ၢ်. မ်အသူၣ်ဖှံသးညီလၢယွၤအမဲာ်ညါတက့ၢ်. မ့ၢ်လံ, မ်အသူၣ်ဖှံသးညီ ဒီးတၢ်သူၣ်ခုသးခုန့ၣ်တက့ၢ်. လံာ်စီဆှံဒုးသ့ၣ်နီၣ်ထီၣ်ပှၤဒ်အံၤ, လၢထံလၢသီန့ၣ်ယွၤ တၢ်အခီၣ်ထံး ဘၣ်ဃးဒီးယွၤ တၢ်ခဲလၢာ်ခဲလၢာ်, အခီၣ်ထံးကတၢၢ်, အတိခိၣ်ကတၢၢ်, အဆိကတၢၢ်, မ့ၢ်ယွၤ, ဒီးကဘၣ်မ့ၢ်ယွၤလီၤ. ပတၢ်အိၣ်မူနီၣ်ဂံၢ်တၢ ကဘၣ်မ့ၢ်ယွၤလီၤ. လံာ်မးသဲ 6:33 တဲဝဲဒၣ် ပကဘၣ်ဃုဆိယွၤလီၤ. ယွၤမ့မ့ၢ်နီၣ်ဂံၢ်တၢန့ၣ်ဒီး, ယွၤမ့မ့ၢ်တၢ်အဆိကတၢၢ်န့ၣ်ဒီး, ယွၤမ့မ့ၢ်တၢ်အခီၣ်ထံးခီၣ်ဘိန့ၣ်ဒီး, ယွၤမ့မ့ၢ်တၢ်စးထီၣ်စးထီၣ်အခီၣ်ထံးန့ၣ်ဒီး, တၢ်ခဲလၢာ်လၢအပိာ်ထွဲထီၣ်အခံန့ၣ် ကဘၣ်ဂ့ၢ်ဘၣ်ဝီဝဲဒၣ်နီၤ. လံာ် 1 မိၤၡ့ အခီပညီမ့ၢ်ဝဲဒၣ် တၢ်အခီၣ်ထံးခီၣ်ဘိ Genesis နီၤ, တၢ်အခီၣ်ထံးခီၣ်ဘိ. အဃိသတးန့ၣ်ဒီး စးထီၣ်ဝဲဒၣ်လၢ လၢထံလၢသီ အခီပညီန့ၣ် တၢ်အခီၣ်ထံးခီၣ်ဘိမ့မ့ၢ်ယွၤန့ၣ် တၢ်မ့ၢ်တအိၣ်နီတမံၤဒ်ဒၣ်လဲာ်န့ၣ်ဒီး တၢ်အိၣ်ထီၣ်ဝဲသ့လီၤ. ဒီးခီဖျိလၢတၢ်အခီၣ်ထံးမ့ၢ်ယွၤအဃိသတးန့ၣ်ဒီး တၢ်ခံးတၢ်နၤမ့ၢ်လုၢ်ဘၢဒၣ်လဲာ် ဟီၣ်ခိၣ်, မ့ၢ်လုၢ်ဘၢ နတၢ်အိၣ်မူယတၢ်အိၣ်မူ မ့ၢ်လုၢ်ဘၢ ခ့ခါဆၢကတီၢ်တၢ်အိၣ်သးထံကီၢ်လၢပအိၣ် တၢ်ကကပီၤထီၣ်ဝဲဒၣ်သ့န့ၣ်လီၤ. ခီဖျိလၢကစၢ်ယွၤမ့မ့ၢ်တၢ်အခီၣ်ထံးခီၣ်ဘိန့ၣ်ဒီး လံာ်စီဆှံတဲဝဲဒၣ်လၢဟီၣ်ခိၣ်န့ၣ်အိၣ်သယုၢ်ဒီးအိၣ်ကလီ, ကလီၤဝါတဲဝဲဒၣ်လၢ farmlands, အက့ၢ်အဂီၤတအိၣ်ဘၣ်, ပအိၣ်သရၣ်, က့ၢ်အဂီၤတဘၣ်လီၢ်ဘၣ်စးဘၣ်. မ့ၢ်တဲလၢကလီၤဝါကျိာ်န့ၣ်ဒီး chaos, တၢ်သဘံၣ်သဘုၣ် တၢ်ဘံဘူၣ်စှၤသၢ, တၢ်တဘၣ်ဂ့ၢ်ဘၣ်ဝီ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢယွၤမ့ၢ်တၢ်အခီၣ်ထံးခီၣ်ဘိ, ခီဖျိယွၤမ့ၢ်တၢ်အဆိကတၢၢ်အဃိသတးန့ၣ်ဒီး တၢ်လၢတဘၣ်ဂ့ၢ်ဘၣ်ဝီ, တၢ်လၢအိၣ်သယုၢ်သညိ, တၢ်လၢအတလၢတပှဲၤသ့ၣ်တဖၣ်အံၤန့ၣ် ဘၣ်ဂ့ၢ်ဘၣ်ဝီလၢပှဲၤ ဘၣ်လီၢ်ဘၣ်စးက့ၤခဲလၢာ်ခဲဆ့. ပမ့ၢ်ကွၢ်လၢဟီၣ်ခိၣ် တချုးဒံးလၢတၢ်တ့ဘၣ်အီၤဒံးဘၣ်န့ၣ် ခိဒီးထံ, တၢ်ဖီခိၣ်ဒီးတၢ်ဖီလာ်, မူခိၣ်ဒီးဟီၣ်ခိၣ် အိၣ်ဒ်လဲၣ်ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ယွၤတဂၤအံၤမ့ၢ်တၢ်အခီၣ်ထံး, ဒီးခီဖျိလၢကစၢ်ယွၤတဂၤအံၤမ့ၢ်တၢ်အဆိကတၢၢ်အဃိသတးန့ၣ်ဒီး တၢ်ခဲလၢာ်ဘၣ်လီၢ်ဘၣ်စးက့ၤဝဲဒၣ်, တၢ်ခဲလၢာ်အိၣ်က့ၤတဂ့ၤတဂ့ၤ, တၢ်ခဲလၢာ်အိၣ်က့ၤလၢအလီၢ်အကျဲဒၣ်ဝဲ, ထံဒီးထံအိၣ်ဒၣ်ဝဲလၢအလီၢ်အကျဲ, ခိဒီးခိအိၣ်ဒၣ်လၢအလီၢ်အကျဲ, တၢ်ခံးဒီးတၢ်ခံးအိၣ်ဒၣ်ဝဲလၢအလီၢ်အကျဲ, တၢ်ကပီၤဒီးတၢ်ကပီၤအိၣ်ဒၣ်ဝဲလၢအလီၢ်အကျဲ, ဒီးတၢ်တအိၣ်သ့ၣ်တဖၣ်န့ၣ် ခဲလၢာ်ခဲဆ့ ဟဲအိၣ်ထီၣ် ဟဲလၢထီၣ်ပှဲၤထီၣ်, ဟဲဃံထီၣ်လၤထီၣ်, ဟဲသူထီၣ်သးထီၣ်, ဟဲမဲထီၣ်ဖီထီၣ်, ဟဲမူထီၣ်ဂဲၤထီၣ်, ဟဲလၢထီၣ်ပှဲၤထီၣ်, တၢ်သ့ၣ်တဖၣ်အံၤခဲလၢာ်န့ၣ် ကဲထီၣ်အသးအခီၣ်ထံးခီၣ်ဘိန့ၣ် မ့ၢ်လၢထူ, မ့ၢ်လၢယွၤ, မ့ၢ်တၢ်အခီၣ်ထံး, မ့ၢ်တၢ်အဆိ, မ့ၢ်တၢ်အခိၣ်သ့ၣ်အဃိန့ၣ်လီၤ. နၤဒီးယၤ ပကစးထီၣ် ပတၢ်အိၣ်မူလၢ 2022 န့ၣ်ဒီး ပစးထီၣ်သ့လၢတၢ်အါမံၤလၢပပာ်လၢနီၣ်ဂံၢ်တၢလီၤ. ဘၣ်ဆၣ်သနာ်က့န့ၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ယွၤမ့မ့ၢ်တၢ်အခီၣ်ထံး, ယွၤမ့မ့ၢ်တၢ်အဆိကတၢၢ်, ယွၤမ့မ့ၢ်နီၣ်ဂံၢ်တၢန့ၣ်ဒီး တၢ်ခဲလၢာ် ကလၢထီၣ်ပှဲၤထီၣ်ဝဲဒၣ် တဆီဘၣ်တဆီန့ၣ်လီၤ. လံာ်စီဆှံလၢယဖးမုၢ်ကၢၢ် လံာ်လူၤကၣ်အဆၢဒိၣ် 8 အဆၢဖိ 22 ဒီးဆူမဲာ်ညါ, လံာ်စီဆှံတဲဝဲဒၣ်, ကလံၤမုၢ်လၢပီဆူၣ်ဒိၣ်မး, ပအိၣ်မူလၢစိၤခ့ခါဆၢကတီၢ်ခဲအံၤ, ကီၢ်ဖဲလဲၣ်တဘ့ၣ်, ဟီၣ်ခိၣ်ဖဲလဲၣ်တက့ၢ်, တၢ်လီၢ်ဖဲလဲၣ်တတီၤ, ကလံၤမုၢ်လၢပီဆူၣ်အါမံၤအါမံၤအကလုာ်လီၤ. လၢကီၢ်အမဲရကၤ, မ့ၢ်ထံကီၢ်ဒီးအဒိၣ်အထီလဲၤထီၣ်လဲၤထီ, ပှၤဆိကမိၣ်ဒိၣ် ပှၤဆိကမိၣ်တွၤအီၤ, ဘၣ်ဆၣ်သနာ်က့န့ၣ်ဒီး ကလံၤမုၢ်လၢပီသ့ၣ်တဖၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဆူးတၢ်ဆါ, တၢ်တဘၣ်ဂ့ၢ်ဘၣ်ဝီသ့ၣ်တဖၣ် ပှဲၤလံကွံာ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပထံပကီၢ်ပဒ့ပအလီၢ်လၢကီၢ်ပယီၤ ကိးမုၢ်နံၤ လၢညါပနၢ်ဟူဘၣ်လၢပှၤ report ထီၣ်ဝဲဒၣ်လၢတနံၤတနံၤ COVID အဃိ ပှၤသံထဲလဲၣ်ထဲလဲၣ်, ကဲအံၤန့ၣ် ကီၢ်ပယီၤန့ၣ် တနံၤတနံၤ တၢ်ကစီၣ်သ့ၣ်တဖၣ်ဟးထီၣ်, ကီၢ်ပယီၤ သုးမုၢ်သံၣ်ဘိ ကီၢ်ပယီၤထံဖိကီၢ်ဖိသ့ၣ်တဖၣ် တနံၤတနံၤသံနီၣ်ဂံၢ်နီၣ်ဒွးထဲလဲၣ်ထဲလဲၣ် ဒီးကွၢ်ကဒါက့ၤလၢထံဆၢကီၢ်ဆၢ တၢ်သီၣ်သထူသီၣ်သတြီ တုၤဒၣ်လဲာ်လၢဒဲကဝီၤပူၤ တၢ်အ့ၣ်လိာ်ဝါလိာ် တၢ်တၢထီၣ်တၢလီၤ ဒီပုၢ်ဝဲၢ်ခဲလၢာ်သ့ၣ်သုဧၢ, ပှၤကညီသးပှၢ်တဲဝဲဒၣ်, ဟီၣ်ခိၣ်ဖီလာ်ထံအိၣ်အါအိၣ်တပူၤဆါတပူၤဆါ, ဟီၣ်ခိၣ်ဖီလာ်အိၣ်ထဲထံ အိၣ်တပူၤသံတပူၤသံ, မ့ၢ်သပှၢ်တၢၢ်လီၤ. ပအိၣ်လၢဟီၣ်ခိၣ်ဖဲလဲၣ်တက့ၢ်လဲၣ်, ပအိၣ်လၢဟီၣ်ခိၣ်ဖဲလဲၣ်တဖျၢၣ်အဖီခိၣ် ဖဲလဲၣ်တတီၤ အပူၤလဲၣ်န့ၣ်ဒီး တၢ်ကီတၢ်ခဲ တၢ်တၢထီၣ်တၢလီၤ ကလံၤမုၢ်လၢာ်ပီ ဆူၣ်မး ဒီးကလံၤမုၢ်လၢာ်ပီသ့ၣ်တဖၣ်အံၤန့ၣ်ဒီး အပျဲၢ်အဘီၣ်သ့ၣ်တဖၣ်တဲဘၣ်ကစၢ်ယ့ၣ်ၡူးခရံာ်, ပကဟးဂီၤ ပကသံ ပကသံ, တၢ်သ့ၣ်တဖၣ်အံၤအတၢ်ပညိၣ်န့ၣ် မ့ၢ်ဒ်သိးကမၤသံတၢ် ကမၤဟးဂီၤတၢ်, ကဃုတၢ်လီၤ. ကစၢ်ယ့ၣ်ၡူးခရံာ်တခီန့ၣ် တဲဘၣ်စၢၤအပျဲၢ်အဘီၣ်သ့ၣ်တဖၣ်မ့ၢ်ကၢ, ဖဲအဝဲသ့ၣ်တဒီထီၣ်ဒံးကဘီဘၣ်န့ၣ် ပကလဲၤသကိးဆူကွံအဝၤဘၣ်ခီ, ဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်ဖိခဲလၢာ်သ့ၣ်သုဧၢ, ထါသးဝံၣ်လၢမုၢ်ကပနၢ်ဟူတယုၢ်န့ၣ်ဒီး ဟီၣ်ခိၣ်တၢ်အါမံၤကမၤအသး, တၢ်အၢတၢ်သီသ့ၣ်တဖၣ်, တၢ်တဂၢၢ်တကျၢၤသ့ၣ်တဖၣ်, တၢ်တၢထီၣ်တၢလီၤသ့ၣ်တဖၣ်, ဘၣ်ဆၣ်သနာ်က့န့ၣ်ဒီး ပတၢ်မုၢ်လၢ်အိၣ်ဒၣ်လၢယွၤအပူၤ, ပတၢ်မုၢ်လၢ်အိၣ်ဒံးဝဲဒၣ်ခီဖျိလၢယ့ၣ်ၡူးခရံာ်, ပတၢ်မုၢ်လၢ်အိၣ်ဒံးဝဲဒၣ်ခီဖျိလၢထူဖိယွၤအပူၤ, ပဟဲအိၣ်မူလၢကီၢ်အမဲရကၤအံၤ, ကီၢ်အမဲရကၤအ motto တုၤလၢခဲအံၤန့ၣ်ဒီး In God we trust, ပကဘၣ်မုၢ်လၢ်တၢ်လၢယွၤ, ပကဘၣ်သန့ၤပသးလၢယွၤအပူၤန့ၣ်လီၤ. အပျဲၢ်အဘီၣ်သ့ၣ်တဖၣ် မ့ၢ်ဘၣ်တဲန့ၣ်ဒီး အိၣ်မူလၢတၢ်ဒိကနၣ်ယွၤလီၤ. ဒ်ကစၢ်ယ့ၣ်ၡူးခရံာ်တဲအီၤအသိး မၤဝဲလီၤ. လဲၤတၢ်ဒီးကစၢ်ယ့ၣ်ၡူးခရံာ်, အိၣ်ဒီးကစၢ်ယ့ၣ်ၡူးခရံာ်, မၤဒ်ကစၢ်ယ့ၣ်ၡူးခရံာ်တဲအီၤအသိး, ဘၣ်ဆၣ်သနာ်က့န့ၣ်ဒီး ဖဲအတၢ်လဲၤတဘျီအံၤ, အတၢ်လဲၤသကိးတၢ်ဒီးကစၢ်ယ့ၣ်ၡူးခရံာ်တဘျီအံၤ, ဘၣ်ကွၢ်ဆၢၣ်မဲာ်ကလံၤမုၢ်လၢာ်ပီ, ကဘၣ်ကွၢ်ဆၢၣ်မဲာ် တၢ်အိၣ်မူအတၢ်တိာ်ကီၢ် တုၤလၢကသံ တုၤလၢကဟးဂီၤစံးဝဲဒ်န့ၣ်. တၢ်လၢအလီၤဆီတမံၤတခီန့ၣ် ထဲဒၣ်ကစၢ်ယ့ၣ်ၡူးခရံာ်တဂၤ မံသပ့ၤလၢကဘီပူၤလီၤ. ပှၤတဂၤပမ့ၢ်စံးလၢအမံန့ၣ်ဒီး တၢ်ဖံးတအိၣ် တၢ်မၤတအိၣ် တၢ်ဟူးတၢ်ဂဲၤတအိၣ်လၢၤဘၣ်သ့. အပျဲၢ်အဘီၣ်သ့ၣ်တဖၣ် မ့ၢ်ဘၣ်တဲန့ၣ်ဒီး တၢ်အိၣ်သးဒ်သိးသိး, တၢ်လဲၤခီဖျိဒ်သိးသိး, တၢ်ဟဲကွၢ်ဆၢၣ်မဲာ်ဒ်သိးသိး, ဘၣ်မနုၤအဃိသ့ၣ်တဖၣ် တမံနီတဂၤလဲၣ်. ဖဲကလံၤမုၢ်လၢာ်ပီဟဲဆၢကတီၢ် လံာ်စီဆှံတဲဝဲဒၣ် အဝဲသ့ၣ်တဖၣ်ဂဲၤလိာ်ဂဲၤပျုၢ်ဝဲဒၣ် တဂၤလၢအတၢ်သ့တၢ်ဘၣ်, တဂၤလၢအတၢ်လဲၤခီဖျိဒၣ်ဝဲ နာ်က့န့ၣ်ဒီးလၢခံကတၢၢ်သ့ၣ်ညါဝဲဒၣ်တၢ်အဝဲတညီလၢၤဘၣ်, ဘၣ်လဲၤကိးပဒီးကစၢ်လီၤ. တၢ်လၢယအဲၣ်ဒိးတဲဖဲအံၤန့ၣ် ကစၢ်ယွၤလၢပဘါအီၤတဂၤအံၤ လံာ်စီဆှံတဲဒၣ် မံန့ၣ်တဘၣ်တဲတဂ့ၤ, မံခ့ဒၣ်လဲာ်တမံခ့ဒၣ်လဲာ်ဘၣ်, တမံခ့ဘၣ်. နာ်က့န့ၣ်ဒီးတကတီၢ်အံၤ ကစၢ်ယ့ၣ်ၡူးခရံာ် ကလံၤမုၢ်လၢာ်ပီတဘၢဘၢအံၤ အဝဲဒၣ်ဘၣ်မံဝဲဒၣ်မုၢ်မုၢ်လဲၣ်, အတၢ်မၤတအိၣ်နီတမံၤဘၣ်သ့, ပှၤတလိၣ်သူအီၤနီတဂၤဘၣ်သ့, ပှၤကလဲၤသံကွၢ်တၢ်လၢအီၤ, ပှၤတလဲၤလၢအအိၣ်နီတဂၤဘၣ်သ့, ပှၤကတဲတၢ်ဒီးအီၤ, ပှၤတတဲတၢ်ဒီးအီၤနီတဂၤဘၣ်သ့, ပှၤကဟံးန့ၢ်တၢ်ဆၢကတီၢ်လၢအီၤ, ပှၤတဟံးန့ၢ်တၢ်ဆၢကတီၢ်လၢအီၤဘၣ်သ့. အဝဲမ့ၢ်တဲလၢကလီၤဝါကျိာ် boring ကၢၣ်ဒီးအသးအဃိသတးန့ၣ်ဒီး တၢ်မၤတအိၣ်နီတမံၤလၢၤဘၣ်. အဲၣ်ဒိးတဲတၢ်, အဲၣ်ဒိးသိၣ်လိတၢ်, အဲၣ်ဒိးဟံးစုနဲၣ်ကျဲအပျဲၢ်အဘီၣ်, အဲၣ်ဒိးဟ့ၣ်ဂံၢ်ဘါအပျဲၢ်အဘီၣ်သ့ၣ်တဖၣ်, တၢ်အပျဲၢ်အဘီၣ်တဖၣ်ဟ့ၣ်အီၤတၢ်ဆၢကတီၢ်တအိၣ်. အဝဲဘၣ်အိၣ်သယုၢ်သညိထဲတဂၤ, ဒီးမ့ၢ်ဘၣ်တဲန့ၣ်ဒီး မံမုာ်မုာ် နၤဒီးယၤပဝဲသ့ၣ်တဖၣ် 2020 အံၤန့ၣ်ဒီး မ့ၢ်ဒၣ်က့ၤပမ့ၢ်ပှၤစူၢ်က့ၤနာ်က့ၤတၢ်ဖိလံ, မ့ၢ်ဒၣ်က့ၤပမ့ၢ်ပှၤလၢအပိာ်ခရံာ်ခံလံ, မ့ၢ်ဒၣ်က့ၤပမၤဒ်အဝဲတၢ်တရၢ, ဘၣ်ဆၣ်န့ၣ်ပကသ့ၣ်နီၣ်ထီၣ် ကစၢ်ယ့ၣ်ၡူးခရံာ်တဂၤအံၤ ပသုတဒုးမံခ့, ပသုတဒုးမံအီၤတဂ့ၤ. လံာ်စီဆှံတဲဘၣ်ပှၤ ရ့လိာ်နသးဒီးယွၤ နကိးမုၢ်လီၤန့ၣ် သတးဒီးတၢ်ဂ့ၤကဘၣ်အီၤနၤ. ကစၢ်ယ့ၣ်ၡူးခရံာ်အိၣ်ဖဲပကပၤလီၤ. ကစၢ်ယ့ၣ်ၡူးခရံာ်အိၣ်ဒီးပှၤတပူၤဃီလီၤ. ကစၢ်ယ့ၣ်ၡူးခရံာ်အိၣ်ဒီးပှၤလၢကဘီတဘ့ၣ်ဃီပူၤလီၤ. ကစၢ်ယ့ၣ်ၡူးခရံာ်အိၣ်ဒီးပှၤလၢ ပီၣ်လဲၣ်ပူၤဒ်သိးသိးလီၤ. ဘၣ်ဆၣ်သနာ်က့ဒီး ပတၢ်ဆၢကတီၢ်ဒီးအီၤမ့ၢ်တအိၣ်, ပမ့ၢ်တလိၣ်သူအီၤ, ပမ့ၢ်တလိၣ်ရ့ဒီးအီၤန့ၣ်ဒီး ကလံၤမုၢ်လၢာ်ပီ, ကလံၤမုၢ်လၢာ်ပီ ကဟဲထီၣ်သု. အဃိသတးန့ၣ်ဒီး လံာ်စံးထီၣ်ပတြၢၤ 98 ဆၢဖိ 1, 2, 3 မုၢ်ကလၢယဖးန့ၣ်, ယွၤမ့ၢ်ဂဲၤဆၢထၢၣ်တခီန့ၣ်ဒီး အဒုၣ်အဒါသ့ၣ်တဖၣ်ကလီၤမုၢ်ပြံပြါ, အဒုၣ်အဒါသ့ၣ်တဖၣ် ကဟးဂူာ်ဟးဂီၤဝဲဒၣ်န့ၣ်လီၤ. 2022 နၤဒီးယၤပဝဲသ့ၣ်တဖၣ် ပတၢ်အိၣ်မူတဂၤဘၣ်တဂၤ, ပဟံၣ်ဖိဃီဖိတဒူၣ်ဒီးတဒူၣ်, ပတၢ်အိၣ်တၢ်ဆိးအလီၢ်တတီၤဘၣ်တတီၤ, မ်ပကပျဲကစၢ်ယွၤတဂၤအံၤဂဲၤဆၢထၢၣ်, မ်ပကပျဲကစၢ်ယ့ၣ်ၡူးခရံာ်တဂၤအံၤဂဲၤဆၢထၢၣ်, မ်ပကပျဲကစၢ်ယွၤအကလုၢ်ကထါအံၤဂဲၤဆၢထၢၣ်လၢပတၢ်အိၣ်မူပူၤ, မ့ၢ်ဒၣ်ကယဲၢ်ပကကွၢ်ဆၢၣ်မဲာ်ဘၣ် ကလံၤမုၢ်လၢ်ပီ, မ့ၢ်ဒၣ်ကယဲၢ်ပကကွၢ်ဆၢၣ်မဲာ်ဘၣ် တၢ်အါမံၤအါမံၤ, ဘၣ်ဆၣ်သနာ်က့ဒီးသ့ၣ်နီၣ်ထီၣ် ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်တဘျီဃီန့ၣ်ဒီး ကလံၤမုၢ်လၢ်ပီသ့ၣ်တဖၣ်န့ၣ်ဒီး အိၣ်က့ၤဝဲဃၢၤတပၢၢ်လီၤ. ဒီးလံာ်စီဆှံတဲဒၣ် တုၤလၢအဝဲသ့ၣ်တုၤလၢထံကၢၢ်နံၤ, တုၤကဒီးလၢခိလၢပှၤကဒါရၤအကီၢ် စံၣ်လီၤဝဲတဘျီဃီန့ၣ်ဒီး တၢ်နါအဆူၣ်ကတၢၢ်တဒု တၢ်နါအဆူၣ်ကတၢၢ်တဖၣ် လၢအမ့ၢ်လ့ကူန့ၣ် ဟဲအိၣ်ခိးပာ်စၢၤအခိၣ်လီၤ. ဘၣ်ဆၣ်သနာ်က့ဒီးလံာ်စီဆှံတဲဝဲဒၣ် တုၤလၢအထံၣ်ကစၢ်ယ့ၣ်ၡူးခရံာ် တဘျီဃီန့ၣ်ဒီး ဟဲကိးလီၤ, ဟဲချံလီၤအခီၣ်, ဟဲဃ့ကညးကစၢ်ယ့ၣ်ၡူးခရံာ်န့ၣ်လီၤ. တနံၤညါအံၤ နၤဒီးယၤပတၢ်အိၣ်မူ ပကပျဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်, ပကပျဲကစၢ်ယ့ၣ်ၡူးခရံာ်လဲၤလၢပမဲာ်ညါ, ပကပျဲကစၢ်ယ့ၣ်ၡူးခရံာ်မၤတၢ်လၢပဂီၢ်, မ်ယွၤဂဲၤဆၢထၢၣ် ဒီးအဒုၣ်အဒါလီၤပြံလီၤပြါ, ပကစၢ်ဒၣ်ဝဲ ပဂဲၤဆၢထၢၣ်တ့ၢ်လံအါမးလံ, ပဂဲၤဆၢထၢၣ်တ့ၢ်မးအါဘျီလံ. ဘၣ်ဆၣ်သနာ်က့န့ၣ်ဒီး ပတထံၣ်လၢ ကလံၤမုၢ်လၢ်ပီသ့ၣ်တဖၣ် အိၣ်ပတုာ်အိၣ်ဂၢၢ်တပၢၢ်ဒံးဘၣ်. ပတထံၣ်လၢတၢ်နါလ့ကူအံၤ လီၤတဲာ်ဒံးလၢပီၣ်လဲၣ်ပူၤဘၣ်. 2022 မ်ပကပျဲကစၢ်ယ့ၣ်ၡူးခရံာ်, မ်ပကပျဲကစၢ်ယွၤတဂၤအံၤဂဲၤဆၢထၢၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်, သးမ့ၢ်ဘၣ်တၢ်ယူာ်ထီၣ်ထီသး သးကမိၢ်ဂီၤပှၤခဲလၢာ်. ကစၢ်ယ့ၣ်ၡူးခရံာ်တဂၤအံၤလၢ 2022 မ်ကဘၣ်တၢ်ပာ်ဒိၣ်အီၤလၢပတၢ်အိၣ်မူပူၤ, မ်ကဘၣ်တၢ်ယူာ်ထီၣ်ထီလၢပတၢ်အိၣ်မူပူၤ, မ်ကမ့ၢ်နီၣ်ဂံၢ်တၢလၢပတၢ်အိၣ်မူပူၤ, ဒ်ယတဲလၢထးအသိးန့ၣ်လီၤ. ကစၢ်ယွၤမ့မ့ၢ်တၢ်အခီၣ်ထံးခီၣ်ဘိ, ကစၢ်ယွၤမ့မ့ၢ်နီၣ်ဂံၢ်တၢ, ကစၢ်ယွၤမ့မ့ၢ်တၢ်အဆိကတၢၢ်န့ၣ်ဒီး တၢ်အဂၤသ့ၣ်တဖၣ်တခါဘၣ်တခါကပိာ်ထွဲထီၣ်အခံ, တၢ်အဂၤသ့ၣ်တဖၣ်တမံၤဘၣ်တမံၤကလၢထီၣ်ပှဲၤထီၣ်, ဒီးတၢ်လၢတဘၣ်ဂ့ၤဘၣ်ဝီၤ, တၢ်လၢတဃံတလၤ, တၢ်လၢတလီၤအဲၣ်လီၤကွံ, တၢ်လၢတမုာ်တပၢၤသ့ၣ်တဖၣ် ကဃံကလၤကမုာ်ကပၢၤကလၢထီၣ်ပှဲၤထီၣ်က့ၤဝဲတမံၤဘၣ်တမံၤန့ၣ်လီၤ. လၢအခီၣ်ထံးခီၣ်ထံးလၢထံလၢသီန့ၣ်ယွၤ, တၢ်အခီၣ်ထံးမ့ၢ်ဘၣ်ဃးဒီးယွၤန့ၣ် အိၣ်ဂၢၢ်ကျၢၤလီၤ. စီၤပီလူးတဲဘၣ်စီၤတံၤမသ့းဒ်န့ၣ်, ဒီပုၢ်ဝဲၢ်ခဲလၢာ်သ့ၣ်သုဧၢ, ပတၢ်အိၣ်မူ, ပကဘၣ်အိၣ်မူလၢစိၤဒီးခ့ခါဆၢကတီၢ်ခဲအံၤ, လီၤဂာ်ဒ် 1 မိၤၡ့အဆၢဒိၣ် 1 အဆၢဖိ 2 အသိးန့ၣ်လီၤ. တၢ်ခံးလၢာ်ဘၢဟီၣ်ခိၣ်, ဟီၣ်ခိၣ်န့ၣ်အိၣ်သ့ယုာ်အိၣ်ကလီ, ဟီၣ်ခိၣ်ခဲအံၤန့ၣ် ပိာ်တစၢ်ပာ်တစၢ်, ဟီၣ်ခိၣ်ခဲအံၤ formless က့ၢ်ဂီၤတဘၣ်လီၢ်ဘၣ်စးဘၣ်. ပတၢ်လဲၤခီဖျိအံၤလီၤဂာ်ဒ်အပျဲၢ်အဘီၣ်အသိးန့ၣ်လီၤ. အိၣ်လၢပီၣ်လဲၣ်အခၢၣ်သး ဘၣ်သဂၢၢ်ဒီးကလံၤမုၢ်လၢ်ပီ, ဂဲၤလိာ်ကျဲးစၢးလၢကစၢ်, ဘၣ်ဆၣ်သနာ်က့န့ၣ်ဒီး အဆၢတခီန့ၣ် ကတုၤလၢတၢ်ဟးဂီၤလီၤ. ခီဖျိမနုၤလဲၣ်, ကစၢ်ယ့ၣ်ၡူးခရံာ်လၢအလဲၤတၢ်ဒီးပှၤ, ကစၢ်ယ့ၣ်ၡူးခရံာ်လၢအအိၣ်ဒီးပှၤတဂၤအံၤ, ပတလိၣ်သူအီၤဘၣ်အီၤအဃိသတး, ပပျဲအိၣ်ဒၣ်တၢ်တကျါဒၣ်, ပပျဲအဝဲမံဒၣ်အတၢ်, ပကတဲတၢ်ဒီးအီၤ, ပကကတိၤတၢ်ဒီးအီၤ, ပကဟံးန့ၢ်တၢ်ဆၢကတီၢ်, ပကဆ့ၣ်နီၤလၢအခီၣ်ထံး, ပကရ့ဒီးအီၤ, ပကသံကွၢ်တၢ်လၢအီၤ, ပကကိးထီၣ်လၢအီၤ, ပတၢ်ဆၢကတီၢ်တအိၣ်ဘၣ်. မ့မ့ၢ်တခီန့ၣ်ဒီး ဒ်ပတၢ်လဲၤခီဖျိ ပတၢ်သ့တၢ်ဘၣ် ပတၢ်နၢ်ပၢၢ်ဝဲ ပကုၢ်လဲၤကလီၤ, ဒ်သိးကလံၤမုၢ်လၢ်ပီအံၤကအိၣ်ပတုာ်အဂီၢ်, ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါလီၤ. ကစၢ်ယ့ၣ်ၡူးခရံာ်မ့ၢ်ဂဲၤဆၢထၢၣ်န့ၣ်ဒီး ကလံၤမုၢ်လၢ်ပီ ကအိၣ်ဂၢၢ်တပၢၢ်န့ၣ်လီၤ. မ့ၢ်တဲလၢတၢ်ကတိၤအဂၤတထံၣ်န့ၣ်ဒီး ကစၢ်ယွၤမ့ၢ်ဂဲၤဆၢထၢၣ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ်ကအိၣ်ဂၢၢ်တပၢၢ်လီၤ. နမ့ၢ်ပျဲကစၢ်ယွၤမံလီၤ, ကစၢ်ယွၤအိၣ်ဂၢၢ်တပၢၢ်န့ၣ်ဒီး တၢ်ကီတၢ်ခဲသ့ၣ်တဖၣ် ကကတၢထီၣ်လီၤ. ကစၢ်ယ့ၣ်ၡူးခရံာ်မံလီၤ ကလံၤမုၢ်လၢ်ပီ ဟဲထီၣ်တမ့ၢ်ဧါ. ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်န့ၣ်ဒီး ကလံၤမုၢ်လပီသ့ၣ်တဖၣ်အိၣ်ဂၢၢ်တပၢၢ်တမ့ၢ်ဧါ. တၢ်ဝံတၢ်နါ ဖဲအတထံၣ်ဒံးကစၢ်ယ့ၣ်ၡူးခရံာ်အဆၢကတီၢ် ဟဲသဂၢၢ်အပျဲၢ်အဘီၣ်သ့ၣ်တဖၣ်အခိၣ် ထံၣ်စီၤပ့းတရူး ထံၣ်စီၤလူၤကၣ် ထံၣ်စီၤယိၤဟၣ် တတီလီၤကဒွံကျိာ်ဘၣ်. ဘၣ်ဆၣ်သနာ်က့ ထံၣ်ကစၢ်ယ့ၣ်ၡူးခရံာ်ဟဲ ဂဲၤဆၢထၢၣ်ဟဲတဘျီဃီန့ၣ်ဒီး တီလီၤကဒွံကျိာ် လၢကစၢ်ယ့ၣ်ၡူးခရံာ်အမဲာ်ညါတမ့ၢ်ဧါ. စီၤပီလူးတဲဘၣ်ပှၤ, ခီၣ်လ့ခိၣ်ခဲလၢာ် ပျ့ၤခဲလၢာ်, မံၤခဲလၢာ်, တၢ်အဂၤတဖၣ်ခဲလၢာ် ကဘၣ်ချံလီၤ, ကဘၣ်ကိးလီၤ, ကဘၣ်တီလီၤလၢမံၤယ့ၣ်ၡူးအပူၤန့ၣ်လီၤ, အဖီလာ်န့ၣ်လီၤ. 2022 ဒ်ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်အဘီၣ်, မ်ပကလဲၤသကိးတုၤလၢကွံအဝၤဘၣ်ခီ, တဂီၤညါအံၤ ယွၤအပှၤဂီၢ်မုၢ်လၢအကွၢ်တၢ်ကိးဂၤဒဲး, ဒီးယွၤအပှၤဂီၢ်မုၢ်လၢအနၢ်ဟူတၢ်ကိးဂၤဒဲး, အဝဲအံၤမ့ၢ်ကစၢ်ယွၤအတၢ်ကတိၤလၢနဂီၢ်ယဂီၢ်, အဝဲအံၤမ့ၢ်ကစၢ်ယွၤအတၢ်အၢၣ်လီၤအီလီၤလၢနဂီၢ်ယဂီၢ်န့ၣ်လီၤ. ဟီၣ်ခိၣ်ဒုးတၢ်တၤတၢ်ဒီးပှၤအိၣ်အါမး, ဟီၣ်ခိၣ်ဒုးတၢ်ကီတၢ်ခဲကအိၣ်အါမံၤ, ဟီၣ်ခိၣ်တၢ်ဆူးတၢ်ဆါတဖၣ်အါမံၤအါကလုာ်, ဘၣ်ဆၣ်သနာ်က့ဒီး ကစၢ်ယွၤတဲပှၤလၢ ကဆှၢပှၤတုၤလၢကွံအဝၤဘၣ်ခီ, တၢ်ကတိၤအဂၤတထံၣ်န့ၣ်ဒီး ကဆှၢပှၤတုၤလၢနံၣ်အကတၢၢ်န့ၣ်လီၤ. အကလုၢ်ကထါအၢၣ်လီၤတၢ်ဒီးပှၤ, ယွၤကခိးတြီဝံၤတၢ်အၢၣ်လၢပှၤခဲလၢာ်လီၤ. ကအံးလီၤကကွၢ်လီၤပသးလီၤ. ပဟးထီၣ်တုၤလၢ 2022 တဘျုးသီလံ, ဒီးပကလဲၤတုၤလၢအကတၢၢ်အံၤန့ၣ်ဒီး ယွၤအၢၣ်လီၤတၢ်ဒီးပှၤ, မုၢ်ဆါမ့ၢ်ဂ့ၤ မုၢ်နၤမ့ၢ်ဂ့ၤ တမၤဆါဘၣ်ပှၤဘၣ်. ယွၤလီၤကခိးတြီဝံၤန့ၢ်ပှၤတၢ်အၢၣ်ခဲလၢာ်လီၤ. ယွၤလီၤကအံးလီၤကွၢ်လီၤပသးလီၤ. မ်ပကဟံးဃာ်ယွၤအကလုၢ်ကထါ, မ်ပကတီဒီးယွၤအကလုၢ်ကထါ, မ်ပကအိၣ်ဂၢၢ်အိၣ်ကျၢၤလၢအတၢ်စံးပာ်အံၤအဖီခိၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ လၢဂီၤနၣ်ရံၣ်ဝဲ လၢဆၢကတီၢ်နၣ်ရံၣ်ဝဲခဲအံၤ, ဒီးပှၤလၢအကွၢ်တၢ်ဒိကနၣ်တၢ်ကိးဂၤဒဲးန့ၣ်တက့ၢ်. ပဃ့ဘါထုကဖၣ်. ဟါလ့လူယၤ, ပၢ်ကစၢ်ယွၤဧၢ, ပစံးဘျုးနၤလီၤ. နကလုၢ်ကထါအဃိသတးန့ၣ်ဒီး ပမ့ၢ်ပှၤလၢအမူဒီးမၤဒီးလဲၤသ့န့ၣ်လီၤ. တဂီၤညါအံၤ နဒုးသ့ၣ်နီၣ်ထီၣ်က့ၤပှၤ, နမ့မ့ၢ်တၢ်အခီၣ်ထံး, နမ့မ့ၢ်တၢ်အဆိကတၢၢ်, နမ့မ့ၢ်နီၣ်ဂံၢ်တၢန့ၣ်ဒီး တၢ်အဂၤသ့ၣ်တဖၣ်ခဲလၢာ်ကဘၣ်လီၢ်ဘၣ်စး, တၢ်အဂၤခဲလၢာ်ကလၢထီၣ်ပှဲၤထီၣ်ဝဲဒၣ်, ဒီးတၢ်လၢတအိၣ်ဒၣ်လဲာ်အိၣ်ထီၣ်သ့, ဒီးတၢ်လၢတဘၣ်လီၢ်ဘၣ်စးသ့ၣ်တဖၣ်ဘၣ်လီၢ်ဘၣ်စးသ့, တၢ်လၢတၢ်ခံးတၢ်နၤ တၢ်သဘံၣ်သဘုၣ် တၢ်ဘံဘူဆၢသၢသ့ၣ်တဖၣ်န့ၣ် ဘၣ်လီၢ်ဘၣ်စး အိၣ်က့ၤလၢအလီၢ်ဘၣ်ကျဲဘၣ်သ့, နကလုၢ်ကထါတဲပှၤဒ်န့ၣ်, နကလုၢ်ကထါလီၣ်ဖျါတ့ၢ်အသးဒ်န့ၣ် ပစံးဘျုးနၤန့ၣ်လီၤ. ယနာ်လၢပတၢ်အိၣ်မူလၢ 2022 ပကမ့ၢ်ပှၤသ့ၣ်တဖၣ်လၢ ယွၤကမ့ၢ်ဒၣ်ဝဲနီၣ်ဂံၢ်တၢ ဒ်ယွၤမ့ၢ်နီၣ်ဂံၢ်တၢအသိး, ဘၣ်မနုၤလဲၣ် အကစၢ်စံးဘၣ်ပှၤဒီး လၢယၤမဲာ်ညါန့ၣ် ကစၢ်အဂၤတအိၣ်ဘၣ်. ကစၢ်ယွၤမ့ၢ်ယွၤထဲတဂၤ, ကစၢ်ယွၤမ့ၢ်နီၣ်ဂံၢ်တၢ, ကစၢ်ယွၤကမ့ၢ်နီၣ်ဂံၢ်တၢလၢပတၢ်အိၣ်မူပူၤတဂၤဘၣ်တဂၤ, တၢ်အဂၤသ့ၣ်တဖၣ်ကလၢထီၣ်ပှဲၤထီၣ်, တၢ်အဂၤသ့ၣ်တဖၣ်ကဘၣ်လီၢ်ဘၣ်စး, ဒီးပတၢ်လဲၤလၢဟီၣ်ခိၣ် ပတၢ်လဲၤလၢဒူလၢၢ်ခိၣ်အံၤ, မ့ၢ်ဒၣ်ကယဲၢ်ပကလဲၤခီဖျိဘၣ်ကလံၤမုၢ်လပီဆူၣ်ဒိၣ်မး, ဘၣ်ဆၣ်သနာ်က့န့ၣ်ဒီး ပအိၣ်ဒီးကစၢ်ယ့ၣ်ၡူးခရံာ်အိၣ်ဒီးပှၤ, ပအိၣ်ဒီးကစၢ်ယ့ၣ်ၡူးခရံာ်, ထဲတမံၤပသုတပျဲကစၢ်ယ့ၣ်ၡူးခရံာ်မံတဂ့ၤ, မ့မ့ၢ်တခီ ပကပျဲကစၢ်ယွၤ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်, ကစၢ်ယွၤမ့ၢ်ဂဲၤဆၢထၢၣ်ဒ်အကလုၢ်ကထါတဲဘၣ်ပှၤအသိးန့ၣ်ဒီး အဒုၣ်အဒါသ့ၣ်တဖၣ်ကလီၤပြံလီၤပြါ, ကစၢ်ယွၤမ့ၢ်ဂဲၤဆၢထၢၣ်န့ၣ်ဒီး ကလံၤမုၢ်လပီသ့ၣ်တဖၣ်ကအိၣ်ဂၢၢ်တပၢၢ်, ကစၢ်ယွၤမ့ၢ်ဂဲၤဆၢထၢၣ်န့ၣ်ဒီး တၢ်ဝံတၢ်နါသ့ၣ်တဖၣ် ကကိးလီၤ ကချံလီၤအခီၣ်န့ၣ်လီၤ. မ် 2022 အံၤ ပဝဲကိးဂၤဒဲး ပတၢ်အိၣ်မူကိးဂၤဒဲး ပဒူၣ်ဖိထၢဖိကိးဒူၣ်ဒဲး ပပှၤကလုာ် ဟီၣ်ခိၣ်တဘ့ၣ်အံၤ ကယူၢ်ထီၣ်ထီခရံာ်, ကဟ့ၣ်လၤကပီၤခရံာ်, ကပာ်ယွၤလၢယွၤအလီၢ်, ကပာ်ယွၤလၢနီၣ်ဂံၢ်တၢ လၢထံလၢသီ ဒီးတုၤလၢတၢ်လီၤထူလီၤယိာ်န့ၣ်ဒီး ယွၤန့ၣ်မ့ၢ်ဒၣ်ယွၤန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်မ့ၢ်တၢ်အစိၤစိၤဃၣ်ဃၣ်, ယွၤန့ၣ်မ့ၢ်တၢ်လီၤထူလီၤယိာ်န့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤနပှၤဂီၢ်မုၢ်ကိးဂၤဒဲး, ဆိၣ်ဂ့ၤဟီၣ်ခိၣ်ဖိကိးဂၤဒဲး, ဆိၣ်ဂ့ၤဟီၣ်ခိၣ်ဒီတဘ့ၣ်, ဆိၣ်ဂ့ၤထံကီၢ်ကိးဘ့ၣ်ဒဲး, လီၤဆီဒၣ်တၢ်ဆိၣ်ဂ့ၤပပှၤကလုာ်ပှၤကညီ နံၣ်လါလၢပလဲၤခီဖျိသ့ၣ်တဖၣ် အကထိတဖၣ်အကထိ, ပကဘၣ်အိၣ်မူဒ် နံၣ်လါဆူမဲာ်ညါ ပတသ့ၣ်ညါဘၣ်. ပကလဲၤသကိးတၢ်လၢကစၢ်ယွၤအဂံၢ်ဘါ, ပပှၤကလုာ်ကလဲၤတၢ်လၢကစၢ်ယွၤအဂံၢ်ဘါ, တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒုၣ်ဒါ တၢ်ဂဲၤဆၢထၢၣ်ထီဒါသ့ၣ်တဖၣ်အံၤ, ကစၢ်ယ့ၣ်ၡူးခရံာ်မ့ၢ်ဂဲၤဆၢထၢၣ်န့ၣ်ဒီး ကလီၤပြံလီၤပြါ ကဟါမၢ်ဝဲဒၣ် ဒ်ဘှ့ၣ်မုၢ်ပစီၤ ဒ်မ့ၣ်အူခုၣ်အသိး နကလုၢ်ကထါတဲဘၣ်ဒ်န့ၣ် ပနာ်န့ၣ်လီၤ. မ်နကမၤလၢထီၣ်ပှဲၤထီၣ် နတၢ်အၢၣ်လီၤလၢ နပှၤဂီၢ်မုၢ်သ့ၣ်တဖၣ် ဒီးလၢပဝဲတဂၤဘၣ်တဂၤအဖီခိၣ်, ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပကအိၣ်မူလၢနကလုၢ်ကထါတၢ်မၤလိာ်ပှၤတၢ်သိၣ်ဂ့ၤသီဘၣ်အဖီခိၣ် မၤစၢၤပှၤ. ပစိာ်ဒီးပတၢ်အိၣ်မူကိးဂၤဒဲး, ဃုာ်ဒီးတနံၤညါအံၤပတၢ်အိၣ်မူ, ဃုာ်ဒီးတနံၤညါအံၤပတၢ်အိၣ်မူ, ပပှၤကလုာ်ဟီၣ်ခိၣ်ဒီတဘ့ၣ် ဟီၣ်ခိၣ်ဖိခဲလၢာ်လၢနစုပူၤန့ၣ်လီၤ. နတဆှၢလၢပှၤနီတဂၤတုၤလၢတၢ်ဟးဂီၤဘၣ်. အမဲာ်ညါနဆှၢလၢပှၤခဲလၢာ်ကသ့ၣ်ညါထီၣ်က့ၤတၢ်မ့ၢ်တၢ်တီလၢအမ့ၢ်ကစၢ်ယ့ၣ်ၡူးခရံာ်အဃိသတးဒီး မ်နသးစီဆှံကမၤတၢ် ပဆိၣ်ဂ့ၤနကလုၢ်ကထါ ဒီးပဆိၣ်ဂ့ၤလိာ်သကိးပသးလၢကစၢ်ယ့ၣ်ၡူးခရံာ်မံၤပဃ့နၤလီၤ ပၢ်ကစၢ်ယွၤဧၢ, အၤမ့ၣ်. ဟါလ့လူယၤ. လၢ